ဘၣ်မနုၤအဃိလၢယွၤတဒိကနၣ်ပတၢ်ထုကဖၣ်လဲၣ်. လံာ်စီဆှံအဆၢဖိတဖၣ်. စံးထီၣ်ပတြၢၤ 66 အဆၢဖိ 18, ယမ့ၢ်ပာ်ကဲတၢ်အၢလၢယသးကံၢ်ပူၤဒီး, ယွၤတကနၣ်ဘၣ်ယၤဘၣ်. ယၤကိာ်အဆၢဒိၣ် 4 အဆၢဖိ 3, သုဃ့တၢ်ဒီးတန့ၢ်ဘၣ်တၢ်ဘၣ်. အဂ့ၢ်ဒ်အံၤ, သုဃ့ကမၣ်တၢ်, ဒ်သိးသုကအီၣ်လၢာ်ဂီၤတၢ်လၢသုတၢ်မုာ်တၢ်လၤအပူၤလီၤ. ဝံယၡါယၤအဆၢဒိၣ် 59 အဆၢဖိ 2, မ့မ့ၢ်သုတၢ်အၢတဖၣ်မၤလီၤဖးသုလၢသုကစၢ်, ဒီးသုတၢ်ဒဲးဘးဒုးအိၣ်တဒၢအမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. ယိၤဟၣ်အဆၢဒိၣ် 9 အဆၢဖိ 31, ဘၣ်ဆၣ်ဒီးပသ့ၣ်ညါလၢပှၤတၢ်ဒဲးဘးဖိတဖၣ်န့ၣ်, ယွၤတဒိကနၣ်ဘၣ်ဝဲဘၣ်. မ့မ့ၢ်ပှၤလၢအယူးယီၣ်ယွၤ, ဒီးမၤဝဲဖဲယွၤအသးတဂၤန့ၣ်, ယွၤဒိကနၣ်အကလုၢ်လီၤ. တၢ်ကတိၤဒိအဆၢဒိၣ် 28 အဆၢဖိ 9, ပှၤလၢအဃၣ်ကွံာ်အနၢ်ဒ်သိးအသုတနၢ်ဟူတၢ်သိၣ်တၢ်သီတဂ့ၤန့ၣ်, အတၢ်ထုကဖၣ်ကကဲလၢတၢ်သးဘၣ်အၢလီၤ. တၢ်ကတိၤဒိအဆၢဒိၣ် 21 အဆၢဖိ 13, ပှၤလၢအဆှံတံာ်အနၢ်လၢပှၤဖှီၣ်ဖိယာ်ဖိအတၢ်ကိးတဂၤန့ၣ် ကကိးစ့ၢ်ကီးအဝဲဒၣ်, ဒီးတၢ်တစံးဆၢအီၤဘၣ်. ဝံယၡါယၤအဆၢဒိၣ် 1 အဆၢဖိ 15, ဒီးတုၤသုယူာ်ထီၣ်သုစုဒီး, ယကပာ်တဒၢယမဲာ်ဒီးသု, ဒီးတုၤသုမၤအါထီၣ်သုတၢ်ထုကဖၣ်ဒီး, ယတဒိကနၣ်ဘၣ်တၢ်ဘၣ်, သုစုပှဲၤဝဲဒီးတၢ်သွံၣ်လီၤ. ယိၤဘးအဆၢဒိၣ် 35 အဆၢဖိ 12 တုၤလၢ 13, ဖဲန့ၣ်ပှၤကိးထီၣ်, ဒီးတၢ်တစံးဆၢဘၣ်တၢ်ဘၣ်, မ့ၢ်လၢပှၤတတီတလိၤပာ်ထီၣ်ထီအသးအဃိန့ၣ်လီၤ. မ့ၢ်မးယွၤတကနၣ်ဘၣ်တၢ်ကလီကလီဘၣ်, ဒီးတၢ်သ့တၢ်လၢာ်တပာ်ကဲဘၣ်အီၤဘၣ်. ဝံမံကၤအဆၢဒိၣ် 3 အဆၢဖိ 2 တုၤလၢ 4, မ့မ့ၢ်သုမ့ၢ်ပှၤသးဟ့တၢ်ဂ့ၤ, ဒီးအဲၣ်ဒိးတၢ်အၢလီၤ. ပှၤလၢအထုးထီၣ်ကွံာ်အဖံးလၢအလိၤ, ဒီးအညၣ်လၢအဃံလိၤ, ဒီးအီၣ်ယပှၤဂီၢ်မုၢ်အညၣ်, ဒီးကုၢ်ကွံာ်အဖံးလၢအလိၤ, ဒီးမၤကၣ်အဃံ, ဒီးကူးတဲာ်အီၤတကူးတကူးဒ်လၢသပၢၤပူၤအဂီၢ်, ဒီးဒ်လၢတၢ်ညၣ်လၢသပၢၤချီတၢ်အပူၤအသိးန့ၣ်လီၤ. တုၤနုၤတစုကကိးထီၣ်ဆူယွၤဘၣ်ဆၣ်ဒီး, တစံးဆၢဘၣ်ဝဲဘၣ်. တၢ်လၢအကတီၢ်န့ၣ် ကပာ်တဒၢအမဲာ်ဒီးအီၤလၢအမၤတၢ်အၢအဃိလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.